ဘျီကဒီးလံနီၤ. တနံၤညါအံၤန့ၣ် တၢ်ဂ့ၢ်ခိၣ်တီဖဲန့ၣ် သုကထံၣ်ဝဲ တၢ်လၢကလုာ်ဒိၣ်စိသနူနီၤ. ပှၤလၢအမၤဝဲဒၣ်ကလုာ်ဒိၣ်စိသနူ သ့ၣ်တဖၣ်အတၢ်မၤနီၤ. အဃိန့ၣ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး အဝဲကနၣ်မ့ၢ်ထံနီၤ, တမ့ၢ်ယတဲ KNU န့ၣ်ခဲလၢာ်ဘၣ်, KNU န့ၣ်ပၣ်ဃုာ်ဒံးဧါ. KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးသူဝဲဒၣ် ကလုာ်ဒိၣ်စိသနူ. အဃိန့ၣ် တချုးပလဲၤဆူတၢ်ဂ့ၢ်တၢ်ကျိၤတၢ်ဘၣ်သ့ၣ်ညါ ဒီးတၢ်ပဲာ်ထံနီၤဖး ယအဲၣ်ဒိးဆၢဂ့ၤဆၢဝါဘၣ်ယပှၤကလုာ်ဒ်အံၤလီၤ. မ်တၢ်ထံတၢ်တီ ကဆိၣ်ဂ့ၤဘၣ်ယပှၤကလုာ်ကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ် သုဝဲသ့ၣ်ကိးဒံကိးနီၢ်ဂၤဒဲးလီၤ. တၢ်ဘျုးဒိၣ်မးလီၤ. တဂီၤညါအံၤ တဟါညါအံၤနီၤ လၢယအိၣ်ဒုးဟါခီလံ မုၢ်ကဟါလီၤ. အဝဲဒၣ်လၢ ယိၤကီၢ်ကီၢ်ပယီၤဒုးမုၢ်ဝါထီၣ်လံ. အဃိန့ၣ် ယသးအိၣ်တဲဘၣ်က့ၤယဖိယလံၤယဒီပုၢ်ဝဲၢ်ခဲလၢာ် တဂီၤညါအံၤ အဃိန့ၣ် ယက အဝဲဒၣ်ယကဟံးက့ၤဝဲလံာ်တရၢအံၤန့ၣ် လံာ်လၢပှၤကွဲးထုးထီၣ်ဒီး ယကဟံးက့ၤဝဲ လၢအမ့ၢ်ပူၤစဲးပူၤစဲးလီၤနီၤ. အဃိန့ၣ် ယတဖးကွၢ်လီၤတံၢ်လီၤဆဲးဒီး ယတမၤနီၣ်က့ၤဝဲကဒုဘၣ်. သနာ်က့ဒုး သုကဘၣ်ခိးယၤတၢ်ဆၢကတီၢ်ကအိၣ်တစဲးဒီးကနၣ်အီၤနီၤ. အဃိန့ၣ် ခဲအံၤန့ၣ် ဘၣ်မနုၤလၢယဘၣ်တဲလၢ ပှၤသူဝဲဒၣ် အာဏာရှင် အသနူလဲၣ်န့ၣ် အဃိန့ၣ် ခဲမုၢ်မဆါတနံၤညါအံၤ ပဝဲဒၣ်ပတူၢ်ဘၣ် စးထီၣ်လၢပဒုးအိၣ်ထီၣ် KTLA န့ၣ် ဘၣ်တၢ်ပဲာ်အၢပဲာ်သီ ကတိၤအၢကတိၤသီ ကတိၤကသွံၣ်ကစွဲတၢ်အကလုာ်ကလုာ်အဃိန့ၣ် ဘၣ်န့ၣ် ယကရှဲပၠးက့ၤဝဲဒၣ်တၢ်ဂ့ၢ်သ့ၣ်တဖၣ်တစဲး ဘၣ်မနုၤဒ်လဲၣ်န့ၣ် ယအဲၣ်ဒိးတဲ နီၣ်ဂံၢ်တၢတထံၣ်န့ၣ် သုးခိၣ်ကျၢၢ်နၢၤဒါန့ၣ် လၢအဝဲကဲဝဲ KNDO ဆၢကတီၢ်အံၤဒီး မၤကမၣ်တၢ် ပှၤတဲလၢမၤကမၣ်တၢ် မၤသံဝဲပယီၤ 25 ဂၤန့ၣ်ဒီး ဝံၤလၢခံက့ၤန့ၣ် ဘၣ်တၢ်တြိာ်ကွံာ်အီၤ ဒီးဘၣ်တၢ်ပတုာ်ကွံာ်အလီၢ်လၤ ဒီးဘၣ်တၢ်ထုးကွံာ်အီၤဒီးတၢ်ရၤလီၤလၢ statement လီၤတံၢ်လီၤဆဲး. အဃိန့ၣ် တၢ်ရၤလီၤလၢ statement လီၤတံၢ်လီၤဆဲးန့ၣ် အိၣ်တၢ်က့ၤလၢပှၤကဖီၣ်အီၤလီၤ. ပှၤကဖီၣ်ဒီးပှၤကဟံးထီၣ်အဂ့ၢ်ဝီလီၤ. ဒီးပဝဲဟီန့ၣ်ဒီး ပကွၢ်န့ၣ် မ့ၢ်စ့ၢ်ကီး ခိၣ်နၢ်တဂၤလၢအိၣ်ဒီးအကံၢ်အစီ တဲဒၣ်ဒီးနကနၣ်မုာ် တၢ်ဝံသးစူၤဝဲဒီးအိၣ် အဃိန့ၣ် ဒီးပဝဲပလိၣ်ဘၣ် ပလိၣ်ဘၣ်စ့ၢ်ကီးလၢပကသူၣ်ထီၣ်ဆီလီၤက့ၤဝဲဒၣ်ပကီၢ်သူလ့ၤ ပကဆီလီၤက့ၤပကီၢ်သူလ့ၤန့ၣ်ခီန့ၣ်ဒီး ပကဲဝဲကမျၢၢ်ထံဖိကီၢ်ဖိ တဘျီခါဒီးပကဲစ့ၢ်ကီးသုးလီၤမ့ၢ်နီၤ. သနာ်က့ဒီး ပဟဲလၢထံချၢကီၢ်ချၢဘျီဒီး ပတဘၣ်ဃးဒီး သုးလၢၤဘၣ်ဘျီဒီး ပကဒုးအိၣ်ထီၣ်က့ၤဝဲတၢ် ပကမၤသီထီၣ်က့ၤဝဲတၢ်အလီၢ်လံၤတခါအံၤ ဒ်အမ့ၢ်တၢ်မ့ၢ်တၢ်တီတၢ်တီတၢ်လိၤ ဒ်မိၢ်ပၢ်ဖံဖုဒါလီၤပာ်ဝဲအသိးန့ၣ်ဒီး ကဲထီၣ်တၢ်ကီတၢ်ခဲလၢပဂီၢ်, ကဲထီၣ်ဒ်လဲၣ်န့ၣ် ပခိၣ်တအိၣ်ဘၣ်. ပခိၣ်မ့ၢ်တအိၣ်ဘၣ်န့ၣ် ပလဲၤတၢ်တသ့ဘၣ်. အဃိန့ၣ် ပကဘၣ်ပာ်ခိၣ်ပာ်နၢ်ပှၤတဂၤဂၤ, ဒီးပကဘၣ်ဒါလီၤက့ၤပ policy, ပကျဲသနူ, ပထံရူၢ်ကီၢ်သဲး အတၢ်လဲၤကျဲ, ဒီးတၢ်ဖံးတၢ်မၤအသကွီၢ်သ့ၣ်တဖၣ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ဒ်လီၤ. အဃိန့ၣ် ဘၣ်မနုၤလၢ သုးခိၣ်နၢၤဒါန့ၣ် ပှၤထုးထီၣ်ဒီး ပှၤထုးထီၣ်ကွံာ်အီၤန့ၣ် ပှၤရၤလီၤဒီးလံာ်ဘိးဘၣ်ရၤလီၤ ဒီးလံာ်လဲၢ်လီၤတံၢ်လီၤဆဲး. အဃိန့ၣ် လၢခံက့ၤန့ၣ် ပှၤလဲၤတဲပှၤလၢကရၢထီၣ်ဆှံ မတၤထီၣ်ဆှံ တၢ်သ့ၣ်တဖၣ်န့ၣ် သုတဲဘူၣ်တခါန့ၣ်လီၤ ကမၢကမၣ်ဘၣ်ယၤဒိၣ်မး. အဃိန့ၣ် ဝံၤဒီးတသ့ၣ်ညါကီၢ်သူလ့ၤဘၣ်. ခီဖျိလၢတသ့ၣ်ညါကီၢ်သူလ့ၤဘၣ်အဃိန့ၣ်ဒီး တဲဝဲဒၣ်လၢကရၢထီၣ်ဆှံ ဝဲပတသူၣ်ထီၣ်ကရၢထီၣ်ဆှံ DKBA လၢပယီၤဒုးအိၣ်ထီၣ် မ့ၢ် ခ့ညိၣ်ဒုးအိၣ်ထီၣ်န့ၣ် ပတဒုးအိၣ်ထီၣ်ဒ်န့ၣ်ဘၣ်. ပတမၤသကိးဒီး ခ့ညိၣ်ဘၣ်, ပတမၤသကိးဒီး မင်းအောင်လှိုင် ဘၣ်. PC ပတလဲၤမၤသကိးတၢ်ဒီး မင်းအောင်လှိုင် ဘၣ်, ဒီးခ့ညိၣ် သးရွှံတရၢန့ၣ်ဘၣ်, ပဒုးအိၣ်ထီၣ်တသ့ဘၣ်. အဃိန့ၣ် ယအဲၣ်ဒိးတဲသုနီၤ လၢခံက့ၤဒီး ပှၤဒုးအိၣ်ထီၣ်က့ၤဒီး အကျိုးပြုဒီး အကျိုးပြု အဝဲန့ၣ် သုးခိၣ်မီၢ်သိးဒီးသုးခိၣ်မိၤၡ့ ဒုးအိၣ်ထီၣ်က့ၤအကျိုးပြုနၤ, ထံၣ်ဝဲဒ်လဲၣ်သ့ၣ်ညါဘၣ်. နာ်က့သံလံပှၤတကျါန့ၣ်နီၤ တအိၣ်နီတဂၤလၢၤဘၣ်. အဃိန့ၣ် ဒုးအိၣ်ထီၣ်က့ၤဝဲဒၣ်လၢအကျိုးပြုမတၤပြုန့ၣ် အကျိုးပြုဝဲလၢအသ့ၣ်ဝဲအဂီၢ်ဒီး အကျိုးပြုလဲၤကူၣ်လီၤ. အဃိန့ၣ် တဘျီခါယက့ၤလီၤဖဲ2015န့ၣ် ယသံကွၢ်မိၤၡ့လၢ ယနီၢ်ကစၢ်ဒၣ်ယဲလီၤ. နသုမၤ DKBA ဝဲအံၤန့ၣ် သုဒုးအိၣ်ထီၣ်ခံ အကျိုးပြုဝဲအံၤန့ၣ် သုဟံးတၢ်ခိတၢ်သွဲလၢကမျၢၢ်ထံဖိကီၢ်ဖိယၤ ပတမၤၡိ အဝဲဒၣ်ကမျၢၢ်ဘၣ် တဲဝဲ, အဝဲန့ၣ် ပဒိးန့ၢ်ဘၣ်ဝဲဒၣ်ကံ လၢအမ့ၢ်ဝဲဒၣ်ရၤမတံကျဲ လၢရၤမတံကျဲန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ် 35% မ့ၢ်နီၤ, ကံတပီၢ်န့ၣ် ဒိးန့ၢ်ဘၣ်35 ဘး, အဃိန့ၣ် ပလုၢ်အီၣ်ဝဲဒၣ်ပသုးမုၢ်သံၣ်ဘိလၢတၢ်ဝဲန့ၣ်လီၤ. အဃိန့ၣ်မ့ၢ်အဝဲန့ၣ်ဘၣ် အကျိုးပြုမ့ၢ်နီၤ, လၢအသ့ၣ်ဝဲနီၢ်ကစၢ်ဂီၢ် ဒီးအပှၤမၤတၢ်ဖိဂီၢ်ဒီး အကျိုးပြုလီၤ. လၢထံဖိကီၢ်ဖိဂီၢ်ဒီး နးတချုးလီၤနၤဧၢ, တၢ်တခါန့ၣ်ဒုး တကျိးသံလိာ်သးဘၣ်. အခီပညီန့ၣ် ယအဲၣ်ဒိးတဲယၤန့ၣ်နီၤ, ဝဲဒၣ်လၢ PC နာ်က့န့ၣ် အကျိုးပြုမ့ၢ် အဝဲသ့ၣ်န့ၣ် တမ့ၢ်လၢယတဲဆါတၢ်ဘၣ်နီၤ, ယတဲတၢ်ဒဲးတိလီၤ. အခဲအံၤန့ၣ် ယဘၣ်မနုၤလၢယဘၣ်တဲဒဲးတိလဲၣ်န့ၣ်, ပှၤဖီၣ်န့ၢ်ကသံၣ်ကသ့ၣ်တသိးဘၣ်တသိးန့ၣ် အမံၤဖျါထီၣ်လၢ PC လီၤ. အဃိန့ၣ် တၢ်ဒ်န့ၣ် ငြိမ်းချမ်းရေး လၢမၤအီၣ်တၢ်ကစၢ်တၢ်လီၤမ့ၢ်နီၤ, ဒီးဒုးဘၣ်ကီဘၣ်ခဲက့ၤဝဲ အပှၤကလုာ်ဒ်န့ၣ် အခီပညီတဂ့ၤဘၣ်မ့ၢ် ယအဲၣ်ဒိးတဲန့ၣ်, အဃိန့ၣ် သနာ်က့န့ၣ် တဘၣ်နီတမံၤဘၣ်. ဒီး ပမ့ၢ်သ့ၣ်ညါလီၤက့ၤသးလၢကညီဒီး ပမၤလိၤဃၣ်လိၤက့ၤပခိၣ်ဒီး ပဘှီဂ့ၤထီၣ်က့ၤပကျဲသနူဘျီဒီး ပဆဲးလဲၤတၢ်သ့လီၤမ့ၢ်နီၤ. ပဘှီဂ့ၤထီၣ်ပကျဲသနူမ့ၢ်တသ့ဘၣ်ဒီး တၢ်ဆၢကတီၢ်ဒုးဘူးထီၣ်လၢသုဂီၢ်ဒိၣ်မး. ယအဲၣ်ဒိးတဲပှၤကညီဖိသ့ၣ်နီၤ, ဘၣ်မနုၤလၢယဘၣ်တဲလၢ တၢ်ဆၢကတီၢ်ဘူးထီၣ်လၢသုဂီၢ်လဲၣ်န့ၣ်, အခဲအံၤမုၢ်နံၤမုၢ်သီလၢ သုကဘၣ်ဂံၢ်ဖျိအီၤန့ၣ် သုဂံၢ်ဖျိအီၤမ့ၢ်တန့ၢ်ဘၣ်ဒီး လၢသုဂီၢ်ဒီးတၢ်ကီတၢ်ခဲအိၣ်လီၤ. အအံၤလၢအံၣ်စရ့လးန့ၣ် တၢ်ကဲထီၣ်သး ဒိၣ်ဒိၣ်မုၢ်မုၢ်, တၢ်ကဲထီၣ်သးဒိၣ်ဒိၣ်မုၢ်မုၢ်ဒ်သိးဒီးလၢအဝဲကဒုအံၤလီၤ. အဝဲဒၣ် လၢ Russia ဒီးအဝဲ Ukraine နီၤ, Russia ဒီး Ukraine တပျုာ်လိာ်သးမူခိၣ်ဂီၢ်, အတဟူးတနံၣ်ဖးဆါ, တုၤလၢခဲအံၤတၢ်ဒုးတဝံၤဘၣ် အိၣ်ဒံးဒၣ်သးလီၤ. အခဲအံၤစးထီၣ်ဒီးက့ၤသးလၢ Palestine နီၤ, ပှၤဖလ့စတးဖိဒီး ပှၤအံၣ်စရ့လးဖိန့ၣ် ဒုးလိာ်သးတမ့ၢ်ခဲအံၤခဲအံၤဘၣ်, လၢပျၢၤလံၤလံၤလီၤ. ပှၤရၢတမံသးလိာ်သးနီတဘျီ သိၣ်လိာ်သးပျံၤမး, အဃိန့ၣ် ပဝဲဒၣ်န့ၣ်, အဃိန့ၣ် ပမ့ၢ်ကညီတကလုာ်အံၤန့ၣ် မ့ၢ်ကညီလၢအသူၣ်ဂ့ၤသးဝါဒီး အဲၣ်တၢ်မ့ၢ်တၢ်တီတၢ်တီတၢ်လိၤလီၤ. ဘၣ်ဆၣ်သနာ်က့န့ၣ် လီၤသးကညီၤတခါလၢလီၤထွံလီၤယွၤက့ၤလၢဒုၣ်ဒါတၢ်ကွဲန့ၢ်လွဲန့ၢ်, အဃိန့ၣ် ပမ့ၢ်ဘၣ်တဲလၢလၢ်ဖိန့ၣ် ကီၢ်ခိၣ်စီၤဘးအူကၠံသံဝံၤလီၢ်ခံန့ၣ် ပှၤမ့ၢ်လဲၤတၢ်ဒ်ကီၢ်ခိၣ်စီၤဘးအူကၠံအကျဲသနူ, လဲၤမ့ၢ်ဖျိဒ်သိးကီၢ်ခိၣ်စီၤဘးအူကၠံအကျဲသနူအသိးန့ၣ် ပထံပကီၢ်ပပှၤကညီဖိန့ၢ်လၤထးလံ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲအဆိးဒံးလီၤ. ဂ့ၤဒိၣ်မး လၢကစၢ်ယွၤတဟ့ၣ်သါဝဲဒၣ် ပှၤကညီဖိအထံကီၢ်ဘၣ်. မ့ၢ်ဟ့ၣ်သါပှၤကညီဖိအထံကီၢ်န့ၣ် အၢန့ၢ်ဒံး ပယီၤဖိသ့ၣ်တဖၣ်ဒံး. အဝဲန့ၣ် သုကနၣ်မ့ၢ်မုာ်ဒီးမုာ် မ့ၢ်တမုာ်ဘၣ်ဒီး သုဘၣ်ကနၣ်လီၤ. ဘၣ်မနုၤလၢယဘၣ်တဲအၢလဲၣ်, ထ့ထံကီၢ်တအိၣ်ဘၣ်မး မၤအၢလီၤသး အသးတကပီၤဘၣ်. ထံကီၢ်မ့ၢ်အိၣ်ပယၤထံၣ် လၢအကီၢ်ပူၤပှၤအိၣ်တသ့နီတဂၤဘၣ်. လၢာ်ကဒီးခိၣ်သၣ်ဃံနဲစုမုၢ်ဂ့ၤကဟးမၤသံပှၤကညီ. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် အခဲအံၤန့ၣ် ပှၤသူဝဲတၢ်စိတၢ်ကမီၤ အာဏာရှင်. အဃိန့ၣ် ယအဲၣ်ဒိးတဲ ဘၣ်ပှၤကညီဖိခဲလၢာ်. အဃိန့ၣ် ဘၣ်ဃးလၢတၢ်ထုးထီၣ်က့ၤဝဲဒၣ်သုးခိၣ်ကျၢၢ်နၢၤဒါလံာ်တဘ့ၣ်န့ၣ် တၢ်ကၢၣ်ဖးယသးယနၤလံၤပယီၤဒီး ယဖးတဘျ့တသရိဘၣ်ဒီး အဃိန့ၣ် သနာ်က့န့ၣ် ကၢၣ်ဖးလဲၤဖးဒီးကဘၣ်ဖးလီၤ. ဘၣ်မနုၤလဲၣ် ဘၣ်မနုၤလဲၣ်န့ၣ် တၢ်တခါအံၤ ယလူၤကွၢ်က့ၤတဆီတဆီတဆီလီၤသးအံၤန့ၣ်လီၤသးပှံၢ်ထီၣ်မး. အဃိန့ၣ် နတဲပှၤပှၤတကနၣ်, နတဲပှၤပှၤတကနၣ်. အဃိန့ၣ် တၢ်ခါအံၤ ကီဒိၣ်မးနီၤ ပှၤဝဲပပှၤကညီဖိဒီးအံၤ အလုပ်အမှုဆောင်ကော်မတီ KNU ကရင်အမျိုးသားအစည်းအရုံး တပ်မဟာ 7 အဝဲလၢတပ်မဟာ 7 တဘ့ၣ်နီၤ, စီၤမီၣ်မီၤအ့အလံၤပရၢတၢ်တဘ့ၣ်အံၤန့ၣ် လၢမုၢ်ဂီၢ်ယစံးဂၤဒီးအိၣ်နနၤ လဲၤက့ၤဒီးဖဲလဲၣ် မ့ၢ်လၢတၢ်တဘ့ၣ်ယၤဒီး ဝဲ တမ့ၢ်ဘၣ်တၢ်တဘ့ၣ်အံၤ စီၤကွဲးထူဝ့အလံၤ ဘၣ်ဃးလၢ အဝဲယဒု လံၤဒီးစံးဂၤဝံၤလံဒီး လိၣ်ထီၣ်ကရီကဒါဃုတဘၣ်မံၤဧါနၤ, ပှံၢ်ထီၣ်ဒိၣ်လဲၣ်တၢ်ယၤအံၤ, တၢ်တဘ့ၣ်ယၤ တတရံးတရံးဘၣ်က့ၤဆီၣ်ဘၣ်ဒီး စီၤမီၣ်အ့လံၤတဘ့ၣ်ဒီးမ့ၢ်ဆူလဲၣ်ဃီလဲၣ်. လံာ်ဘ့ၣ်ယသီလီၤ ဝဲတဟဲနုာ်လီၤ မ့ၢ်မ့ၢ်ဧါဒီး ဒီးယပှံၢ်ထီၣ်ဒိၣ်လဲၣ်တၢ်တခါအံၤ လံာ်ဒီးယသီလီၤဂာ်ကနၤဒီး အဝဲတဟဲနုာ်လီၤဒီး မ့ၢ်ဝဲယလဲၣ်နၤ OK နီၤ ဝံသးစူၤ အိၣ်ခိးတကၠိၢ်နီၤ ဒီပုၢ်ဝဲၢ်သ့ၣ် ဖိသ့ၣ်လံၤသ့ၣ်, အဝဲယဒုန့ၣ် ယကလူၤကွၢ်အံၤကွၢ်နၤ, တၢ်တခါအံၤဒီး မ့ၢ်တၢ်တဘ့ၣ်အံၤဃီ ကီးနီၤ, ဗဟိုဌာနချုပ် ကီးသူလ့ၤ, အဒီးတၢ်တဘ့ၣ်အံၤနီၤ, ဗဟိုဌာနချုပ် ကီးသူလ့ၤ သတင်းထုတ်ပြန်ချက် 2013 ခုနှစ် အောက်တိုဘာလ 2 ရက် မ့ၢ်ဝဲလၢတၢ်တခါအံၤ ဖွဲ့စည်းပုံ လၢ အဒုးအိၣ်ထီၣ်ဝဲ, ပယီၤဒုဒီးလံာ်တဘ့ၣ်ဒီးမ့ၢ်အ သးဒိၣ်ထီၣ်လီၤ တၢ်ယၤအံၤ ဒီးအိၣ်လၢ ပၢၢ်ထီၣ်က့ၤလၢဝဲကၠီၤဒုတဘ့ၣ်ဒီး ဃုက့ၤတဘၣ်လၢၤဘၣ်. မ့ၢ်ဝဲကၠီၤဒုကဖးပျးက့ၤသုလၢခံတဘျီလီၤ. အဃိန့ၣ် အဃိန့ၣ် ယအဲၣ်ဒိးတဲယၤလီၤမ့ၢ်နီၤ. အဃိန့ၣ် ဘၣ်မနုၤလၢယဘၣ်တဲလၢ KNU န့ၣ် သူဝဲဒၣ် အာဏာရှင် သနူလဲၣ်. ပှၤသူ အာဏာရှင် သနူတခါအံၤန့ၣ် ယမ့ၢ်ဘၣ်တဲသုလိၤလိၤန့ၣ် စးထီၣ်လၢ ပှၤကၠီၤဒုန့ၣ် ယတူၢ်ဘၣ် ယပလၢၢ်ဘၣ် ယတူၢ်ဘၣ်န့ၣ် ယံာ်လံတၢ်မၤယတတဲဘၣ်နီၤ. ယပလၢၢ်ဘၣ်ယတူၢ်ဘၣ်န့ၣ်ယံာ်လံ. လၢာ်ဒီးယနီၢ်ကစၢ် ယသူဝဲဒၣ် တၢ်စိတၢ်ကမီၤ အာဏာရှင် အဃိန့ၣ် ယအဲၣ်ဒိးတဲဒ်အံၤလီၤ. အခဲမုၢ်မဆါတနံၤညါ ပထံၣ်လၢဆူၣ်ထီၣ်ဝဲတခါလၢ ပှၤသူဝဲဒၣ်တၢ်စိတၢ်ကမီၤလၢအမ့ၢ် အာဏာရှင် ကတိၤအၢ ကတိၤသီ ကတိၤတရီ ကတိၤတပၤ ဒီး အမျိုးမျိုးကလုာ်လုာ်နီၤ. အခဲအံၤန့ၣ် ယအဲၣ်ဒိးတဲပှၤကညီဖိလၢဟီၣ်ခိၣ်ချၢ ဒီတဘ့ၣ် ကသ့ၣ်ညါထွဲအဂီၢ် သုးခိၣ်ကျၢၢ်နၢၤဒါန့ၣ် ပှၤတဘျီခါပှၤထုးထီၣ်ကွံာ် ပှၤထုးထီၣ်ဒီး statement ပှၤထုးထီၣ်ဒီး KNU statement, KNLA statement လီၤတံၢ်လီၤဆဲး. အဃိန့ၣ် ယစံးလီၤဖဲဘၣ် ယတပာ်ဘၣ်ဒီး ယဖးဝံၤယစံးလီၤဘၣ်ယၤဒီး အဝဲတနုာ်လီၤအဃိန့ၣ် လၢဃၣ်ဃၢၤရၢဂီၢ်အိၣ်ဒီး အဃိန့ၣ် ပှၤတဲလၢကရၢထီၣ်ဆှံအဃိန့ၣ် ယကနၣ်တမုာ်ဘၣ်. ပဝဲပတသူကရၢထီၣ်ဆှံဘၣ်. ပသူလိၤလိၤလီၤ ကီၢ်သူလ့ၤလီၤ. ပသူကီၢ်သူလ့ၤလီၤ. KNU လၢညါခီခါန့ၣ် ပှၤသူဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤ အခဲအံၤနာ်က့ ကညီဒီကလုာ်စၢဖှိၣ်ကရၢကီၢ်သူလ့ၤလီၤ. ယအဲၣ်ဒိးတဲသုလိၤလိၤလီၤ. ပမၤသကိးတၢ်ခဲအံၤ ပသူထီၣ်ကီၢ်သူလ့ၤ အဝဲ ထွံၣ်တဟဲနုာ်လၢပကျါ, ကျီၢ်တဟဲနုာ်လၢပကျါ, ပနၢ်တဟဲနုာ်လၢပကျါနီတဒုဘၣ်. အဃိန့ၣ် ဟဲနုာ်ပှၤကညီဖိ, ကညီဒီကလုာ်စၢဖှိၣ်ကရၢ ပှၤကညီဖိ ကီၢ်သူလ့ၤ, ပဒုးအိၣ်ထီၣ်ကီၢ်သူလ့ၤဒီး ကီၢ်သူလ့ၤလီၤ. ပဒုးအိၣ်ထီၣ်တမ့ၢ်ဘၣ်. ပမၤသီထီၣ်က့ၤတၢ်အဝဲန့ၣ် ယမ့ၢ်တဲသုလိၤလိၤန့ၣ် ပမ့ၢ်ဒၣ် KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤလီၤ. အဃိန့ၣ် ဒီးပတသူစ့ၢ်ကီးတၢ်စိတၢ်ကမီၤဘၣ်, ယအဲၣ်ဒိးတဲသုလီၤ. ခဲအံၤန့ၣ် ယအဲၣ်ဒိးပျးက့ၤသုလၢ အဝဲကဒု ယတပျးသုဒံးဘၣ်, ယကတဲရှဲတၢ်ဂ့ၢ်တခါအံၤ, သုးခိၣ်နၢၤဒါန့ၣ် ဘၣ်တၢ်ထုးထီၣ်ကွံာ်အအိၣ်ဒီးတရားဝင်, ဒီးပသူၣ်ထီၣ်ဆီလီၤပသးအံၤန့ၣ် မ့ၢ်စ့ၢ်ကီး ကမျၢၢ်တၢ်ဘၣ်သး, ဒီးကမျၢၢ်တၢ်ဘၣ်ထွဲ, ကမျၢၢ်တၢ်ဟ့ၣ်ဂံၢ်ဆီၣ်ခံ, ဒီးမ့ၢ်စ့ၢ်ကီးလၢတရားဝင် လၢကမျၢၢ်, တမ့ၢ်လၢပှၤတဂၤခံဂၤပာ်ပနီၣ်န့ၢ်ပှၤတမ့ၢ်ဘၣ်. ပပှၤကလုာ် တသဝးဘျဲၣ် 90% ပာ်ပနီၣ်ဝဲ, ဒီးပိာ်ပခံ ဆီၣ်ထွဲပှၤ, ဒီးပအိၣ်မူသ့လီၤ. အဃိန့ၣ် ယအဲၣ်ဒိးတဲသုဒ်န့ၣ်, အဃိန့ၣ် မ့မ့ၢ်လၢပှၤသူဝဲဒၣ် အာဏာရှင် တၢ်ဃုထၢ 17 ဝီတဝီ ပှၤသူဝဲဒၣ်တၢ်စိတၢ်ကမီၤတရၢအံၤန့ၣ် အနီၢ်ကီၢ်န့ၣ် လၢတၢ်ဃုထၢဘၣ်ကတည်းအဂီၢ်န့ၣ် အဝဲသ့ၣ်န့ၣ် တၢ်ကိၢ်ထီၣ်လံ. မ့ၢ်မၤဝဲန့ၣ် ပှၤကဘၣ်တဲာ်ဖျိး. အဃိန့ၣ် ယကတဲသုအဒိတခါ, ဖဲကမျၢၢ်68ဖုဃ့ထီၣ်လၢ KNU န့ၣ် KNU လီၢ်ခၢၣ်သးန့ၣ် ကဘၣ်နိးထွံးသးခဲလၢာ်ဝံၤ ကဘၣ်ဃုထၢဆီလီၤက့ၤဝဲဒၣ် ခိၣ်နၢ်လၢအသီသ့ၣ်တဖၣ်န့ၣ် လၢအဖိးမံလိာ်သးဒီးသဲစး လၢအဖိးမံလိာ်သးဒီးကီၢ်သူလ့ၤ ကညီဒီကလုာ်စၢဖှိၣ်ကရၢသဲစးတၢ်ဘျၢန့ၣ် ကဘၣ်နိးထွံးက့ၤသး, ဝံၤဒီးကဘၣ်ဒိးဃုထၢကဒါက့ၤဝဲဒၣ် ပှၤလၢအပူၤဖျဲးဒီး ကွီၢ်မ့ၣ် လၢပကတဲဒ်လဲၣ် တၢ်မၤအီၣ်ကၤမုၢ်ကျိၤဝဲၤကွာ် လၢအတဘၣ်ဘျိးဘၣ်ဒါလၢ ဟီၣ်ခိၣ်ဘီမုၢ်စၢဖှိၣ်ကရၢသးဘၣ်အၢဝဲသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် ပှၤတမၤအီၤဘၣ်နီၤ. ပှၤတမၤအီၤဘၣ် ပှၤမၤဖဲပှၤကညီဖိတကယၤ အသကွီၢ်ပူၤန့ၣ်ဒီး ပှၤဒုးကဲထီၣ်က့ၤဝဲဒၣ် ကရၢမိၢ်ပှၢ်. အဃိန့ၣ်တၢ်ဝဲန့ၣ် ဖိသ့ၣ်လံၤသ့ၣ် သုက့ၤကွၢ်က့ၤ မ့ၢ်အီၤလဲၣ်သ့အနၤဒီး ကွဲၤထူဝ့ၣ်သ့အနၤန့ၣ် ကွဲၤထူဝ့ၣ်ဒီး Johnny သ့အနၤန့ၣ် ကျိၤတဘိဃီလီၤ. အဃိန့ၣ် ပှၤတရၢန့ၣ်မ့ၢ်ဒၣ် အာဏာရှင် လၢခံသုတဘၣ်ကိးလၢ NCA နီတဘျီလၢၤဘၣ်. တၢ်လၢ NCA န့ၣ် ယကတဲသုလိၤလိၤလီၤ. NCA န့ၣ် Federal Democracy အစစ်အမှန် အတၢ်လဲၤကျဲ တၢ်ပာ်ဖှိၣ်မၤသကိးတၢ် အဝဲန့ၣ် NCA တမ့ၢ်ဒ်သိးပှၤတရၢမၤခဲအံၤဘၣ်. အခဲအံၤ မ့ၢ်အီၤလဲၣ်မၤတကျိၤ, ကွဲၤထူဝ့မၤတကျိၤ, အတလိၤလိာ်သးနီတဂၤဘၣ်. ကွဲၤထူဝ့နာ်က့ တၢ်အမုၢ်ကျိၤဝဲၤကွာ်အိၣ်ဒီဒူၣ်ဒီး အဝဲမ့ၢ်မၤ NCA လီၤတံၢ်လီၤဆဲးဒီး အဝဲ မ့ၢ်ဂုာ်ကျဲးစၢးဝဲလီၤတံၢ်လီၤဆဲးနာ်က့ ဒီးတၢ်လၢငီတၢ် အသရၣ်ဃီ အဃိန့ၣ် နပှၤတကျါအံၤန့ၣ် ပကတဲလဲၣ်န့ၣ် အနၢ်ပၢၢ်လိာ်သး အသရၣ်အီၤဟ့ၣ်ကူၣ်ဟ့ၣ်ဖးအီၤဒ်အံၤဒ်နုၤဒီး ဘၣ်မၤဝဲဒ်သိးအသရၣ်တၢ်ဘၣ်သးအသိး ကွဲထုးထီၣ်လံာ်လၢအံၤလၢဘၣ်နာ်က့န့ၣ် ဘၣ်မၤဝဲလၢ ဘၣ်ဃ့ဝဲခွဲး ဘၣ်တၢၣ်ပီၣ်လိာ်သးဒီးဘၣ်မၤဝဲ ဝံၤမးဒီးဒုးကဲထီၣ်ဝဲသ့လီၤ. အဃိန့ၣ် တၢ်ဃုထၢဝဲအံၤန့ၣ် သုဆိကမိၣ်တပာ်ဒီးမ့ၢ်အီၤလဲၣ်ပယီၤကၣ်ဘၣ်, အပာ်လီၤ. နတၢ်ဃုထၢဝဲအံၤ နမၤတၢ်ဃုထၢလၢသုးက့နွံပူၤ အိၣ်ပယီၤဒီး BGF လဲၤလဲၤလဲၣ်. အဃိန့ၣ် သ့ၣ်ညါအီၤဖိသ့ၣ်လံၤသ့ၣ်နီၤ. အဃိန့ၣ် ယအဲၣ်ဒိးထုးဖျါထီၣ်က့ၤဝဲဒၣ် ပှၤသ့ၣ်တဖၣ်အံၤ အမၤဝဲ အာဏာရှင် အတၢ်မၤ တဲာ်တဲာ်ဖျုဖျုလီၤန့ၣ် အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ကီၢ်ဆၢကီၢ်ကတီၢ်ဒဲးန့ၣ် ယတဲလီၤ. ကွဲၤထူဝ့မ့ၢ် မ့ၢ်အီၤလဲၣ်သကိး တမ့ၢ်မၤသကိးတၢ်ခဲခဲအံၤဘၣ်. ယကတဲသုရှဲရှဲဖိလၢ 97, 1997န့ၣ် သုးက့လွံၢ်လီၤဒီတဘ့ၣ်ညါန့ၣ် တလၢၤပယီၤကျိသၣ်နီတဖျၢၣ်ဘၣ်. သုးက့ဃု ဖါတံၢ်သုးမုၢ်ဟဲမၤ သုးက့ဃုဒီတဘ့ၣ်တလၢၤပယီၤကျိသၣ်နီတဖျၢၣ်ဘၣ်. လီၤပှီၤဖျိသုထံၣ်ဧါ. အဃိန့ၣ် ပှၤလၢအချုးန့ၢ် 97တရၢန့ၣ်ဒုး ကချုးလီၤ, လၢတချုးဘၣ်ဒီးဒုးတချုးဘၣ်. နံၣ်မ့ၢ်အိၣ်ဖဲ25နံၣ်ဒုး နတချုး97ဘၣ်. နံၣ်ကဘၣ်အိၣ်လၢ30ဘျဲၣ် 40လၢန့ၣ်ဒုး နကချုးန့ၢ်97အတၢ်လဲၤတြံးတဝံတဝး, 94န့ၣ် နးဂၤဒီးကဲဒီး 94န့ၣ်ဒုး တၢ်လီၤပျံၤဒိၣ်ကတၢၢ် အဃိန့ၣ်ဝဲ ပလဲၤမၤဘူးက့ၤသီခါမီၢ်ငဲၤတဘူၣ်လၢၤလၢၤ, လဲၤမၤဘူးဘူၣ်ဧါ, ခိၣ်နၢ်သံတပူၤဖဲဘၣ်န့ၣ်, အဃိန့ၣ် အာဏာရှင် အတၢ်မၤန့ၣ် ပပိာ်အာဏာရှင်အကျဲန့ၣ် ပဘၣ်မၤအာဏာရှင်တၢ်မၤလီၤ. အခဲအံၤန့ၣ် ကညီဒီကလုာ်စၢဖှိၣ်ကရၢတနီၤလီၢ်ခၢၣ်သးနီၤ, လီၢ်ခၢၣ်သးဒုးယကတဲညီခဲလၢာ်လီၤ. ပိာ်အာဏာရှင်ခံ ဘၣ်မၤအာဏာရှင်တၢ်မၤလီၤ. အလဲၤဝဲတဖျိဘၣ်, ရှေ့တိုးမရ နောက်ဆုတ်မရ လဲၤလၢတၢ်မဲာ်ညါဒီးဘီၣ်သိၣ်အိၣ်ခိး ဟးက့ၤလီၢ်က့ၤဘီၣ်သိၣ်အိၣ်ခိး အဃိန့ၣ် ယထံၣ်ဘၣ်တၢ်ဒိတဲာ်အိၣ်တခါ ယစံးဂၤကနၤ, ပှၤတဂၤဒီးအဝဲလဲၤတိၤတဘိဒီး အဝဲဖဲတၢ်တီၤလိၤန့ၣ် လဲၤလၢန့ၣ်အီၤလဲၤတဘူၣ်လၢၤ ဟးက့ၤလၢလီၢ်ခံဟးက့ၤတဘူၣ်လၢၤ, ကဖုလီၤလၢထံကျါအီၤဖုလီၤတဘူၣ်လၢၤ, အိၣ်ထဲတမးလၢထံကျါအီၤ, တၢ်ကအီၣ်ခဲလၢာ်လီၤ. အဃိန့ၣ် KNU လီၢ်ခၢၣ်သး, ကညီဒီကလုာ်စၢဖှိၣ်ကရၢအလီၢ်ခၢၣ်သးန့ၣ် ခီဖျိလၢ ပမၤကမၣ်ထံရူၢ်ကီၢ်သဲးအဃိန့ၣ် အကဲထီၣ်က့ၤသးလၢ လဲၤဆူညါတဘူၣ် ဟးက့ၤလီၢ်ခံတဘူၣ် ဖုလီၤလၢထံကျါ ကမၤပူၤဖျဲးက့ၤသးမၤပူၤတန့ၢ်နီတဘၣ်, ကယူၤထီၣ်လၢမူခိၣ်ယူၤတပၤ, အဃိန့ၣ် ယအဲၣ်ဒိးတဲဟူဘၣ်ယပှၤကလုာ် လၢမုၢ်မဆါတနံၤညါအံၤ အဃိန့ၣ် ဘၣ်ဃးလၢသုးခိၣ်နၢၤဒါ တၢ်ကိးလၢကရၢထီၣ်ဆှံဝံၤ တၢ်ဃ့ထံၣ်လိာ်သး တၢ်ဃ့ထံၣ်လိာ်သး တဲဝဲဒၣ်လၢ တထံၣ်လိာ်သးဒီးပှၤဘၣ်, တတူၢ်ထံၣ်လိာ်သးဒီးပှၤဘၣ် သုးခိၣ်အဲၣ်ခွံမတၤဒီး ကၢ်သိးကၠီၤလ့မုၢ်တဲထီၣ်ဒၣ်န့ၣ် တတူၢ်ထံၣ်လိာ်သးဒီးပှၤဘၣ်. အဃိန့ၣ် ခီဖျိလၢ ဖျဲအံၤန့ၣ် ပသူတန့ၢ်လၢၤဘၣ်အဃိန့ၣ် ပလဲၤလီၤဘျီဒီး ပဘၣ်သူလၢဖျဲဘံလီၤ. နသူလၢဖျဲစံးတုၤလၢအစဲးန့ၣ်နီၤ အဝဲ သုးခိၣ်အဲၣ်ခွံစ့ၢ်ကီးနၤလၢပှဲၤလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် အာဏာရှင် န့ၣ် သီၣ်ထီၣ်လၢ အာဏာရှင် အပတီၢ်လီၤ. ဃုတၢ်က့ၣ်ဃုတၢ်ကိၣ် တဃုတၢ်မုာ်တၢ်ခုၣ်ဘၣ်, တဃုတၢ်ထဲသိးတုၤသိးဘၣ်, တဃုတၢ်လၢဝဲကဒုဘၣ်. နကနၣ်ဝဲသုးခိၣ်ဘီကၠီဟဲမတၤသီၣ်ထီၣ်ရၢအံၤ, သီၣ်ထီၣ်ထံဃီန့ၣ် တဒ်ပှံၤထီၣ်ထံဃီလီၤ. အဃိန့ၣ် ဒီးအတဲဒၣ်မၤန့ၣ် တမ့ၢ်နီတဖျၢၣ်ဘၣ် အလဲၤသးန့ၣ်. အဃိန့ၣ် ပှၤတရၢန့ၣ် အဃိန့ၣ် တဂီၤညါအံၤ တဟါညါအံၤ တဂီၤညါအံၤန့ၣ် ယဆးပၠးလီၤက့ၤ ယပှၤကလုာ်လၢ အာဏာရှင် KNU အာဏာရှင်နီၤ, KNU အာဏာရှင် တမ့ၢ်အိၣ်ခဲခဲဘၣ်, အာဏာရှင် ခါအံၤန့ၣ် အိၣ်ယံာ်လံ. အဃိန့ၣ် န့ၢ်နံၣ်လၢ ခံဆံသၢဆံလံ. လၢညါခီခါန့ၣ် ယကတဲသုနီၤ လၢဖၠၣ်လ့ဖၠၣ်ခါန့ၣ် အဝဲန့ၣ် တမ့ၢ် အာဏာရှင် ဘၣ်. ဖုဘိၣ်မၠါ ဖုဃီၤကျိာ်မတၤသ့ၣ်ပၢတၢ်ကိၤန့ၣ် ဖၠၣ်လ့ဖၠၣ်န့ၣ် ပှၤသုးဖိလၢခးပယီၤတဘူၣ်ဘၣ်အိၣ်ဖျူနီၤ, ယိၤကျိခးပယီၤတဘူၣ်ဘၣ်အိၣ်ဒီဒူၣ်, သုနၤယၤ ပှၤတဝီဖိလၢတယိၤကျိဘၣ်, မၤဃုာ် ကျိမၤဃုာ်ဝဲတမုာ်ဘၣ်, နလဲၤမၢလီၤဟ့ၣ် လဲၤအိၣ်ခိးခးပယီၤဖဲဘၣ်န့ၣ် ခံဖှံကၠီၤလီၤအိၣ်ဒီဒူၣ်နီၤ, ခးပယီၤအိၣ်ဒီဒူၣ်, အန့ၣ်, အဃိန့ၣ် ယအဲၣ်ဒိးတဲသု, တနီၤနီၤန့ၣ် ပှၤမၤဝဲဒၣ်အဆံးဘၣ် မ့ၢ်လဲၤကိးဒီးဝဲကၠီၤဒုလီၤ. တၢ်တခါန့ၣ် တွံၢ်သးတွံၢ်လဲၤသးတုၤလၢ အဝဲကၠီၤဒုလီၤ, တုၤလၢခဲကနံၣ်လီၤ. ပှၤသဝီဖိလၢ တစဲးဒုၣ်ဒါ ဒုၣ်ဒါမၤတရီတပါ တူၢ်တန့ၢ်ဘၣ် နလဲၤ နကိးထီၣ်ဝဲပိာ်ထီၣ်နခံချ့တဒံး အိၣ်ဒီဒူၣ်လီၤယၤန့ၣ် တုၤခဲကနံၣ်နီၤ. အဃိန့ၣ် တုၤက့ၤ အဝဲကၠီၤဒုန့ၣ် အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ပကဲခိၣ်ကဲနၢ်မ့ၢ်ဂ့ၤန့ၣ် ပထံဖိကီၢ်ဖိန့ၣ် သူၣ်ခုသးခုလီၤ, သူၣ်မံသးမုာ်လီၤ. အဃိန့ၣ် ခဲအံၤတမ့ၢ်ဘၣ်, ဃုထုးထီၣ်လံာ်န့ၣ် နဖးလံာ်န့ၣ် တဘ့ၣ်ဒီးတဘ့ၣ် တဘ့ၣ်ဒီးတဘ့ၣ် တဘ့ၣ်ဒီးတဘ့ၣ်န့ၣ် လီၤလၢနသးပှံၢ်ထီၣ်ဃီခဲလၢာ်လီၤ. အဃိန့ၣ် ဝံၤဒီးနကွၢ်ကွၢ် တနီၤနီၤဒီးကွဲးဒီးလံာ် နကွၢ်ကၢ်သိးဝါသံစဖ့မတၤသ့ၣ်ထုးထီၣ်လံာ်ထုးထီၣ်လဲၢ်ရၢန့ၣ် တၢ်တရၢန့ၣ် တၢ်ဃူတၢ်ဖိးအလံာ်တမ့ၢ်ဘၣ်, တၢ်ဃူတၢ်ဖိးတၢ်ကတိၤတမ့ၢ်ဘၣ်, အိၣ်ထဲတၢ်ကမၤသံလိာ်သးလီၤ. ဝံၤဒီးနကွၢ် အိၣ်တဂၤကိးဝဲဒၣ်မတၤလဲၣ် ယတဲဝံၤတဘျီလံ ဖဲ KTLA သ့ၣ် လၢမဲာ်ဝ့ၤအံၤ ဟဲဒွဲၣ်ကွံာ် ဟဲဝဲကၠီၤဒု မၤသကိးတၢ်ဒီးပယီၤ မ့ၢ်ပသ့ၣ်ညါ မၤသကိးတၢ်ဒီးပယီၤ အဃိန့ၣ် ဖုဘီဆှၢလီၤအတထ့ခံဂၤဖဲဘၣ်န့ၣ် ပသ့ၣ်ညါတရူးတဂၤ ပယီၤတဂၤ အဃိန့ၣ် စ့ခီတၢ်ကန့ၣ်တဂ့ၤ မ့မ့ၢ်လၢသုးက့သၢဒု ပှၤသုးဖိတဂၤတဲယၤသးတမုာ်ဘၣ် ဖုတဲယၤ ပှၤဟးကွဲးနၢ်စိၤလံာ် ဟးစ့ခီနၢ်စိၤတၢ်ယၤအံၤ အဃိန့ၣ် ပသးတမုာ်ဘၣ်မး တဲယၤကန့ၣ်လီၤ. အဃိန့ၣ် တမ့ၢ်တၢ်မ့ၢ်တၢ်တီဘၣ် လၢသုးက့သၢဒု ပှၤဂုာ်ထူဒုဂုာ်ထူကၣ်သၢနီၤ မ့ၢ်လီၤဂာ်ဒ်သိးဒီးပှၤသုးဖိတဂၤတဲယၤန့ၣ် အဝဲသ့ၣ်တလဲၤပီစးလီၤသးဒီးပယီၤဘၣ်. အဝဲသ့ၣ်မၤခူသူၣ်မၤခူလံာ် မၤဝဲလၢတၢ်ဝဲဆၣ်ဒုလီၤဘၣ်ဒီးလီၤဂာ်ဒ်န့ၣ်လီၤ. အဃိန့ၣ် ဝံၤဒီး လၢသုးက့ယဲၢ်တကပၤစ့ၢ်ကီး ပှၤဖိဒံဖိသၣ်ရၢတဲယၤတလီၢ်လီၢ်လီၤ ဖုတဲယၤ ပကနၣ်နတၢ်ကစီၣ်မုာ်မး ပကနၣ်နတၢ်ကစီၣ်ထီဘိလီၤ. အဃိန့ၣ် ဝဲဒုးပအိၣ်လၢၤဘၣ်ဒုး ပမ့ၢ်ကနၣ်နတၢ်ကစီၣ် ပဘၣ်ဟးကနၣ်ခူသူၣ်ဒီးတဲဝဲ ပကနၣ်ဒူဒူတဘူၣ်ဘၣ် ပှၤတအဲၣ်ဘၣ်. အဃိန့ၣ် ဝံသးစူၤ ယကဖီၣ်ဝဲ phone တဖျၢၣ်နီၤ. Hello, အဝဲ ယတချုးတဘၣ်ဘၣ် ဒ်ခဲမုၢ်ကမး အဝဲကၠီဒု OK, OK နီၤ ကလီၤဒ်လဲၣ်. ဖိဒိၣ်မုၣ်ဒီးကိးဖိ အဃိန့ၣ် ယအဲၣ်ဒိးတဲဒ်အံၤလီၤ. ဒ်သိးဒီးပှၤပဲာ်အၢပဲာ်သီဝဲဒၣ်ပ KTLA န့ၣ် အဃိန့ၣ်ဒီး ပဲာ်အၢပဲာ်သီသ့သနာ်က့ ယဲဒုး လၢသုတၢ်ပဲာ်အၢပဲာ်သီကဆိၣ်ဆိၣ်ကတ့ၢ်တ့ၢ်န့ၣ် ယပာ်သုလၢ အာဏာရှင် လီၤတဘျီညါအံၤ အဃိန့ၣ် KNU အာဏာရှင် ဒုး ဝဲဒုးပမၤသကိးတၢ်ဒီး ပဆိကမိၣ်တဘၣ်ဘၣ်. အဃိန့ၣ် ဒီးတၢ်မၤသကိးတၢ်န့ၣ် မ့မ့ၢ်လၢ အာဏာရှင် ဒုးနမၤသကိးတၢ်သ့ဧါ. ပဝဲပတမၤ အာဏာရှင် တၢ်မၤဒီး အဃိန့ၣ် ပမၤ အာဏာရှင် တၢ်မၤ တမၤ အာဏာရှင် တၢ်မၤန့ၣ် အဃိန့ၣ် ခဲအံၤန့ၣ် ယကပျးန့ၢ်က့ၤသုလၢ အဝဲဒၣ်ပသုးတြူာ်ခိၣ် သုးခိၣ်အဲၣ်ခွံ ဒီးဟ့ၣ်လီၤဝဲကမျၢၢ်တၢ်ခွဲးတၢ်ယာ်နီၤ သုထံၣ်လီၤအံၤ အဝဲအံၤန့ၣ် မ့ၢ်လၢပဘဲဝဲအံၤန့ၣ် ဒူဖိသဝီဖိ ဘၣ်သးအဃိန့ၣ် ဒူဖိသဝီဖိဝဲန့ၣ် အဝဲသ့ၣ်ဟဲ ထံၣ်လိာ်သးဒီးပှၤ ဘၣ်ဃးလၢကိးမုၢ်နံၤတခါဝဲန့ၣ် တၢ်လၢအဝဲသ့ၣ် ဆီလီၤဝဲသ့ၣ်န့ၣ် ထံဖိကီၢ်ဖိဒူဖိသဝီဖိသ့ၣ်တဖၣ်ညါန့ၣ် ဘၣ်ကီဘၣ်ခဲလၢတၢ်သူၣ်အီၣ်ဖျးအီၣ်အဃိန့ၣ် ခဲအံၤန့ၣ် ဒူဖိသဝီဖိဟဲထီၣ်လၢပအိၣ်ဒီး အဝဲသ့ၣ်သူၣ်ခုသးခုလၢပပဲာ်ကွံာ်မဲတခါအံၤ အဝဲသ့ၣ်အိၣ်ဒၣ်လၢကမၤက့ၤဝဲသ့ၣ်လၢစုလီၤ ကမၤဝဲသ့ၣ်ဒီးစဲးလၢၤဘၣ် ဒီးကိးမုၢ်နံၤဝဲန့ၣ် ပဖျဲးကွံာ်လံ အဃိန့ၣ် ထံဖိကီၢ်ဖိကမျၢၢ်ဝဲန့ၣ်သဝီ ဃုဖျၢၣ်နွံဖျၢၣ်ဝဲန့ၣ် အဝဲသ့ၣ်အိၣ်ဒၣ်ဟဲမၤက့ၤဝဲသ့ၣ်ဒီးစု မၤဝဲသ့ၣ်လၢ တနံၤဒီးတနံၤအဂီၢ်လီၤ. အဃိန့ၣ် ဒူဖိသဝီဖိဟဲထံၣ်လိာ်သးဒီးပှၤ အဃိဒီးအဝဲသ့ၣ်သူၣ်ခုသးခုဒိၣ်မး ပျးသုထဲန့ၣ်သုဒွးဘၣ်နီၤ ကတဲထွဲန့ၢ်က့ၤသုလၢအဂ့ၢ်ကဲ အဃိန့ၣ် ပဝဲဒၣ် ပသူၣ်ထီၣ်ဆီလီၤအံၤ ကီၢ်သူလ့ၤန့ၣ် တမ့ၢ်လၢပကမၤ လူထုဆန့်ကျင်ဘက် တမ့ၢ်ဘၣ်နီၤ အဃိန့ၣ် ထီဘိန့ၣ်ယတဲလီၤ KTLA သုးဖိဂ့ၤသုးခိၣ်ဂ့ၤ လၢအမၤ တၢ်ထီဒါဒီးကမျၢၢ်န့ၣ် ကဘၣ်တၢ်ဟံးထီၣ်အဂ့ၢ်ဝီလီၤတံၢ်လီၤဆဲး မ့ၢ်ကြၢးထုးထီၣ်ဝဲလၢတၢ်ကရၢကရိပူၤန့ၣ် ကဘၣ်ထုးထီၣ်ကွံာ် အခဲအံၤန့ၣ် ဘၣ်မနုၤလဲၣ်န့ၣ် ပှၤလၢအကမၤဟးဂီၤ ပ KTLA မံၤသၣ်န့ၣ် အိၣ်ဒီဒူၣ်လီၤ ယသ့ၣ်ညါ အိၣ်ဒီဒူၣ်အါ လဲၤနုာ်လီၤ လဲၤနုာ်လီၤန့ၣ် ပှၤရဲၣ်အံၤ နမ့ၢ်နုာ်လီၤလၢအသိးအကျါန့ၣ် အဝဲနယၤဒူထီၣ်ချ့မး နယၤဒူမ့ၢ်ထီၣ်ဘျီန့ၣ် နမၤတၢ်ခွဲးယာ်အိၣ်လီၤအဃိန့ၣ် မၤဟးဂီၤ အဝဲသ့ၣ်မံၤသၣ်လၢတၢ်ဂ့ၢ် အိၣ်ဒီဒူၣ်နီၤ တၢ်တခါန့ၣ် ဖုကစၢၢ်ကလၢၤဘၣ်လံတကံလီၤ ယအဲၣ်ဒိးတဲသု သုတလိၣ်သုဆါမး သုဆါသုဘျးလဲၣ် ဆါဃီ အိၣ်မ့ၢ်တဘၣ်ဘၣ်န့ၣ် ယတဲလိၤလီၤ ပထုးထီၣ်ကွံာ်လိာ်သးယိယိန့ၣ်ကိးညါဒံး ပမ့ၢ်တတီၢ်ထုးထီၣ်လိာ်သးဘၣ်န့ၣ် အနီၢ်ကီၢ်န့ၣ် တၢ်သိၣ်တၢ်သီတၢ်ဘျၢအိၣ် ပှၤလၢအမၤကမၣ်ဝဲဒၣ် ကမျၢၢ်ထံဖိကီၢ်ဖိ လၢအတဘၣ်ဘျိးဘၣ်ဒါဘၣ်န့ၣ် ဘၣ်တၢ်တီၢ်ထုးထီၣ်ကွံာ်လၢနီၣ်ဂ့ၤလဲၤဂ့ၢ်ထံၣ် 30 န့ၣ် ပျးလီၤ တၢ်သိၣ်တၢ်သီအိၣ် အဃိန့ၣ် ယအဲၣ်ဒိးတဲရှဲရှဲလီၤ အဃိန့ၣ် ပဝဲပတသူဝဲဒၣ်တၢ်စိတၢ်ကမီၤဒ်န့ၣ်ဘၣ်. အဃိသုထံၣ်လီၤနီၤ သုးခိၣ်အဲၣ်ခွံ အဝဲလဲၤဒွဲၣ်က့ၤဝဲ company ဝဲအံၤ စှၤကီးသီအံၤလီၤ. ကမျၢၢ်ထံဖိကီၢ်ဖိန့ၣ် သူၣ်ခုသးခုဒီး ကမျၢၢ်ထံဖိကီၢ်ဖိန့ၣ် ဟဲဒိးတန့ၢ်ထီၣ်သးဒီးန့ၣ် အဃိန့ၣ် အဝဲကဲဝဲတၢ်ဘျုးတၢ်ဖှိၣ်တခါ သုထံၣ်ပှဲၤသုမဲာ်လီၤ. အဃိန့ၣ် သုမ့ၢ်အဲၣ်ဒိးတၢ်ဃူတၢ်ဖိး ယအဲၣ်ဒိးတဲန့ၣ် အဝဲဒၣ်သုးခိၣ်ဘီကၠီၣ်ဟဲမ့ၢ်ဂ့ၤ, သုးခိၣ်ကၠီၤလ့မုၣ်မ့ၢ်ဂ့ၤ, အဝဲဒၣ်သုးခိၣ်တဂၤဂ့ၤတဂၤဂ့ၤ, ပဒိၣ်တဂၤဂ့ၤတဂၤဂ့ၤ, ပဒိၣ်ကၠီၤအဲၣ်နၤဂ့ၤ, ဟးကွဲးထုးထီၣ်ကြီလံာ် တဲနါစိၤတၢ်လၢာ်တဂ့ၤ, ထုးထီၣ်လံာ် statement လီၤတံၢ်လီၤဆဲး, တဘျီခါသုးခိၣ်နၢၤဒါန့ၣ် ပထုးထီၣ်ကွံာ်အီၤလၢ တၢ်ကရၢကရိပူၤမ့ၢ်လီၤတံၢ်လီၤ. ဘၣ်ဆၣ်ခဲကနံၣ်အံၤ တၢ်အဝဲန့ၣ်န့ၣ် ပယိၤသ့ဝဲလံ, ဒီးပထုးထီၣ်က့ၤလံာ်လၢ လံာ်ဘိးဘၣ်ရၤလီၤလၢပကဖီၣ်လီၤက့ၤစုမၤသကိးတၢ်ဒီးဟးက့ၤထံၣ်လိာ်သး ခိၣ်နၢ် မ့မ့ၢ် ကမံးတံာ် KNU ကမံးတံာ်ယဲၢ်ဂၤ, KNLA ကမံးတံာ်ယဲၢ်ဂၤ, KTLA ကမံးတံာ်ယဲၢ်ဂၤ ဟဲက့ၤပာ်ဖှိၣ်မၤသကိးက့ၤဒၣ်ဒ်န့ၣ်, အဝဲန့ၣ် တၢ်တၢၣ်ပီၣ်အိၣ်သကိး, ပကတဲ, ပကမၤ, ကဘၣ်လဲၤဝဲလၢအကျဲကပိာ်လီၤတံၢ်လီၤဆဲး, ဒီးပကဘၣ်ဆးလီၤက့ၤ, ပကဘၣ်ဟံးက့ၤတၢ်လီၢ်တၢ်ကျဲအိၣ်ဒီဒူၣ်, ယအဲၣ်ဒိးတဲန့ၣ် အအံၤတနီၤနီၤတကွဲးထီၣ်ဒီးလံာ်အါ လၢပှၤကီၢ်ချၢဒဲးန့ၣ် ကဟဲက့ၤလီၤဒီးကဆီလီၤသုးက့, ကရဲၣ်ကျဲၤလီၤသုးက့ မ့ၢ် တၢ်တခါန့ၣ် ဘၣ်ဆီလီၤသုးက့ဒုး, အနီၢ်ကီၢ်န့ၣ် ယတက့ၤဘၣ်ဒီး ယမ့ၢ်က့ၤန့ၣ် ယဆီလီၤသုးက့, ယတက့ၤဘၣ်နၤ ယဆီလီၤသုးက့, သုး သနာ်က့န့ၣ် ယသုးက့န့ၣ် မ့ၢ်ဝဲဒၣ် ဃိၣ်ထးသုးက့နီၤ, ဃိၣ်ထးကွဲၢ်ကဘီသုးက့ အဝဲန့ၣ်သုက့ၤကွၢ်ဖးက့ၤလံာ်တဆီတဆီလၢ ကီၢ်ရ့ၣ်မီၣ်လမၠဲၣ်န့ၣ် ဘၣ်တၢ်ကွဲးဒါလီၤပာ်အီၤ လၢခံခါဆၢကတီၢ်ဖဲလဲၣ်ဖဲလဲၣ်န့ၣ် ပှၤဒုးအိၣ်ထီၣ်အီၤတန့ၢ်နီတဘျီဘၣ်အဃိန့ၣ်, အဃိန့ၣ် ကီၢ်ရ့ၣ်တုၤလၢအိၣ်ထီၣ်န့ၣ် သုးက့ကဘၣ်အိၣ်လၢအပူၤ, အဃိန့ၣ် ယအဲၣ်ဒိးတဲဟူဘၣ်ပှၤကူပှၤကညီဖိခဲလၢာ် လၢဟီၣ်ခိၣ်ချၢန့ၣ်, အဃိန့ၣ် တမ့ၢ်လၢပကဟံးန့ၢ်သုးက့ဃုတမ့ၢ်ဘၣ်, သုတွ့ခိးဖဲသုခီၣ်ထံး, သုထံၣ်တၢ်ဖဲသုခီၣ်ထံး, သုဟးကွဲးနါစိၤလံာ်, သုဟးထုးထီၣ်ကြီနါစိၤ statement ဒီးတၢ်တရၢန့ၣ် တမ့ၢ်တၢ်ဃူတၢ်ဖိးအပနီၣ်ဘၣ်. အခဲအံၤန့ၣ် ယအဲၣ်ဒိးတဲသုတဘျီကဒီး, တၢ်လၢတၢ်စံၣ်ညီၣ်ကဟဲဝဲဆၢကတီၢ်ခဲကနံၣ်န့ၣ် သုမ့ၢ်တအိၣ်ဒီးတၢ်ပလီၢ်ပဒီသုသးဘၣ်န့ၣ် တၢ်ကဘၣ်သု. အဃိန့ၣ် လၢၢ်န့ၣ်ကအီလၢၢ်, တၢ်လၢလၢၢ်န့ၣ်အီလၢၢ်ကန့ၢ်ဧါန့ၣ် သုဘၣ်သ့ၣ်ညါ ထိၣ်သတြီၤတၢ်, ဝံၤန့ၣ် သ့ၣ်ဖူန့ၣ်ရ့းလီၤတဖူရ့းထီၣ်တဖူ, ပှၤတခွ့သ့ၣ်ဖူဂၤန့ၣ် ပှၤလၢအခံဃၢသ့ၣ်တဖၣ်လီၤ. ပှၤလၢအခံဖှံသရၢန့ၣ် တခွ့သ့ၣ်ဖူတဂၤဘၣ်. သုထံၣ်ပှဲၤသုမဲာ်လီၤ တမ့ၢ်ဧါ. ပှၤလၢအခံဖှံသရၢန့ၣ် ကဲထီၣ် PC ကဲထီၣ် DKBA ကဲထီၣ် NCA ကဲထီၣ်မတၤဒုမတၤဒု, ကဲထီၣ် mafia မုၢ်ကျိၤဝဲၤကွာ်ကစၢ်အၢကန့ၣ်, အဃိန့ၣ် တၢ်သ့ၣ်တဖၣ်အံၤန့ၣ် သုဘၣ်ဆိကမိၣ်မ့ၢ်ထံ, အဃိန့ၣ် ယအဲၣ်ဒိးတဲ, ဒ်သိးယတဲန့ၣ်လီၤ. မ့ၢ်အဲၣ်ဒိးက့ၤတၢ်ဃူတၢ်ဖိးတၢ်ထဲသိးတုၤသိး လၢပကမၤသကိးဖံးသကိး ပကဒုးလီၤပှီၤသကိးက့ၤ ပကဟံးန့ၢ်က့ၤပလီၢ်ပကျဲဒီး ပကဆီလီၤက့ၤပကီၢ်သူလ့ၤ လၢတၢ်သဘျ့န့ၣ် ပာ်ဖှိၣ်ထီၣ်သးမၤသကိးတၢ်, ထုးထီၣ်လံာ်ထုးထီၣ်လဲၢ်, တရားဝင် တရားဝင်, အဃိန့ၣ် တၢ်လၢအပူၤကွံာ်သ့ၣ်တဖၣ်န့ၣ် ပာ်သးပ့ၤနီၣ်ကွံာ် အအံၤစ့ၤခီဖးလဲၢ်တၢ်န့ၣ် အိၣ်တနီၤတနီၤနီၤဒီး နကွၢ်မဲာ်တကျ့ခီတကျ့, စ့ၤခီဖးလဲၢ်တၢ်တၢ်နမ့ၢ်မၤဒီးကလဲၤလီၤ, ပသ့ၣ်ညါတၢ်ဃီဒီး, အဃိန့ၣ်တၢ်န့ၣ်တၢ် တကျိးဘၣ်. နမၤယယါန့ၣ်, အဃိန့ၣ် ယအဲၣ်ဒိးတဲတၢ်ဒ်န့ၣ်လီၤ. အဃိန့ၣ် တၢ်လၢတၢ်အၢန့ၣ် ပတအဲၣ်ဒိးကူၣ်ဘၣ်, ပဝဲန့ၣ် ပတဲဒ်သိးဒီးပှၤကပျီၢ်လီၤပှၤသးဝဲကၠီဒု, အခဲပမ့ၢ်ကူၣ်အၢလီၤသးန့ၣ် တမ့ၢ်တၢ်ကီတၢ်ခဲဘၣ်, မတဂၤမးတသ့ၣ်ညါဘၣ်, ကၠီသူဧါ ကၠီဝါ မတဂၤတသ့ၣ်ညါဘၣ်. အဃိန့ၣ် ပတအဲၣ်ဒိးကူၣ်အၢလီၤသးဘၣ်. အဃိန့ၣ် အိၣ်က့ၤဒီးတၢ်ပလီၢ်ပဒီ, မ့ၢ် စီၤဖှ့လဲဒုးတဲဒၣ်လိၤထီၣ်လံ, တၢ်တဘ့ၣ်ဒုးလိၤထီၣ် တၢ်လၢပှၤကညီန့ၣ် အကဘၣ်သ့ၣ်ညါဝဲတၢ်ဒ်န့ၣ်, ကဘၣ်ပာ်ပနီၣ်အသးဒ်န့ၣ်, အဝဲတဲဝဲဒၣ်ပှၤဆှၢန့ၢ်ယၤမုၢ်ကတၢ်ကစီၣ်တဘ့ၣ်န့ၣ် ယကနၣ်မုာ်, တၢ်ယါန့ၣ် ပာ်ဖှိၣ်မၤသကိးက့ၤတၢ်, တၢ်ကတိၤတဖျၢၣ်န့ၣ် ယကနၣ်မုာ်ဒိၣ်မး. ယတဟိးထီၣ်တဲတမှံလၢမတၤဒုလၢမတၤဒုရၢဒုးတကျိးဘၣ် တၢ်ခါန့ၣ် ယကနၣ်တဝၣ်ယနၢ်ဘၣ်. နာ်က့တဝၣ်ယနၢ်ဘၣ် နာ်က့ယတကနၣ်က့ဘၣ်. ယမ့ၢ်ကနၣ်အီၤတၢ်တၢ်အၢထီၣ်ယၤဒီး, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် သုပတသူလၢ အာဏာရှင် တဂ့ၤ, သူက့ၤ တၢ်ထဲသိးတုၤသိး လၢအဘၣ်ဂ့ၢ်ဘၣ်ဝီ အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး တကပၤဒီးတကပၤ တဂၤဒီးတဂၤ, ပဝဲဒုး ပှၤမ့ၢ်တဲတၢ်ဒီးပှၤမ့ၢ်မုာ်ဒီး ပကနၣ်မုာ်လီၤ ပဝဲဒၣ်အံၤ, ပှၤမ့ၢ်တဲထီၣ်ဆှ့ၣ်ပှၤဒုး နကဲဒၣ်က့ၤလၢကစီၤပၤန့ၣ် ဖုကစၢၢ်တပာ်ကဲသုဘၣ်. န့ၣ်, အဃိန့ၣ် ပျးလီၤ. ယဲဒုးယတဲတၢ်ပျးပျးလီၤ. အဃိန့ၣ် ပှၤတဂၤ အဝဲဟဲ comment လၢ အါ ဒိကအိတဘ့ၣ်န့ၣ်ဒုး ဒူလၢသ့ၣ်ကိးပူၤရးဒီး ဂ့ၤ, ဒိကအိမ့ၢ်ဒူနၤလၢသ့ၣ်ကိးပူၤဒုးရး, ဒိကအိမ့ၢ်ဒူနၤလၢနဟံၣ်ပူၤဒုး နကလဲၤဒီဒၢး, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် တၢ်လၢပကဲခိၣ်ကဲနၢ်န့ၣ် အဃိန့ၣ် ယအဲၣ်ဒိးဟ့ၣ်က့ၤသုအဒိတဲာ်တခါလၢ ဝဲကၠီဒုနီၤ လံာ်ရၢအံၤအိၣ်တပူၤအံၤ, ယစံးဂၤတၢ်ကစီၣ် တၢ်ဂ့ၢ်တၢ်ကျိၤတၢ်ကစီၣ်ရၢအိၣ်ဒီဒူၣ်, ဒီးဆီၣ်ရၢလဲၤယလီၤ အံၤ အိၣ်ဒီဒူၣ်ဒီထၢဒံးဧါ, နကွၢ်က့ၤမးတလၢာ်တပှဲၤမဲာ်ချံကံၣ်ဃ့လၢာ်ကၠီ, အဃိန့ၣ် ခဲအံၤန့ၣ် ဒီးကမၤသ့ၣ်နီၣ်ထီၣ်က့ၤ ဝဲကၠီဒုတဘ့ၣ် လၢအမ့ၢ်ဝဲဒၣ် ပ နဲၣ်ရွဲၣ်ခိၣ်ကျၢၢ် နဲၣ်ရွဲၣ်ခိၣ်ကျၢၢ် ပဖုမါရှးန့ၣ် မ့မ့ၢ်ယၤဒုး ယသဘီကးဒိၣ်မး, အဃိန့ၣ် ပှၤအံၤန့ၣ် ခီဖျိလၢအဝဲ ပကတဲယၤလဲၣ် အိၣ်ဒီးတၢ်ပၢၢ်ဆၢ အိၣ်ဒီးတၢ်ပၢၢ်ဆၢတၢ်မုၢ်လၢ်ကွၢ်စိဒီး တၢ်ပၢၢ်ဆၢ အတၢ်တိာ်တၢ်မညိၣ်ကွၢ်စိလၢလၢပှဲၤပှဲၤအဃိန့ၣ် ဘၣ်တၢ်မၤသံဝဲ အဃိန့ၣ် အဝဲ ခိၣ်နၢ်မတဂၤမတဂၤမၤတၢ်မ့ၢ်တဘၣ်ဘၣ်တပျဲဝဲကျဲဘၣ်, ဖျိတၢၤဝဲဖးဖးလီၤ. အဃိန့ၣ် ယလိၣ်ဘၣ်ပှၤကါန့ၣ်လီၤ တၢ်လၢယၤ ခဲကနံၣ်နာ်က့ ယလိၣ်ဘၣ်ပှၤကါန့ၣ်လီၤ. အဃိန့ၣ် ယကဖး ဒုးနၢ်ဟူသုတကဲးဖိ, ငြိမ်းချမ်းရေးကို တဲဝဲဒၣ် ငါတို့ အချိန်မရွေး လုပ်လို့ရတယ်, အချိန်မရွေး လုပ်လို့ရတယ်, အခုချက်ချင်း လုပ်ရင် လုပ်လို့ရတယ်, ပမၤခဲအံၤန့ၣ်ခဲအံၤလီၤ တၢ်လၢ ငြိမ်းချမ်းရေး န့ၣ်, ဒါပေမဲ့ ငြိမ်းချမ်းရေး ဒါပေမဲ့ ငြိမ်းချမ်းရေးဟာတဲ့၊ ငြိမ်းချမ်းရေးဟာ ဒါပေမဲ့ အဲ့ဒီငြိမ်းချမ်းရေးဟာ ငါတို့ကြုံဖြစ်မဲ့ ငြိမ်းချမ်းရေးလားတဲ့၊ ငါတို့ကြုံဖြစ်မဲ့ ငြိမ်းချမ်းရေးလား။ အဃိန့ၣ် အဝဲဆိကမိၣ်တၢ်ထံမး, ပကမၤ ငြိမ်းချမ်းရေး တခါအံၤန့ၣ် ပကကဲထီၣ်ကုၢ် ပကကဲထီၣ်ကုၢ်ဧါ, ပကကဲထီၣ်ကစၢ်န့ၣ် အဝဲထိၣ်ဝဲကၠီၤဝဲ, အဝဲကၠီၤဒုန့ၣ် ကြုံဖြစ်မဲ့ ငြိမ်းချမ်းရေးလား, သိဖို့လိုတယ် တဲဝဲဒၣ်, ပဘၣ်သ့ၣ်ညါမးနီၤ သိဖို့လိုတယ်, ပဘၣ်သ့ၣ်ညါ, မ့ၢ်ပကကဲထီၣ် ငြိမ်းချမ်းရေး ပကကဲထီၣ်ကုၢ်ဧါန့ၣ် ပဘၣ်သ့ၣ်ညါဆိဘၣ်မး ခီပညီ ပကမၤ ငြိမ်းချမ်းရေး တခါန့ၣ် အဝဲဒၣ် ငါတို့ ငြိမ်းချမ်းရေး လုပ် လို့ လူတစုသာ လူတစုသာ ကောင်းစားသွားပြီးနော် လူတစုသာ ကောင်းစားသွားပြီး ငါတို့ လူထုတွေ ကျွန်ဖြစ်ရင် အဲ့ဒီငြိမ်းချမ်းရေးကို ငါ ဘယ်တော့မှ မလုပ်ဘူး တဲဝဲဒၣ်. အဃိန့ၣ် ရှဲလီၤ အဝဲဒၣ် ပနဲၣ်ရွဲၣ်ခိၣ်ကျၢၢ် အဃိန့ၣ် ယဲယပာ်လုၢ်ပာ်ပှ့ၤဒိၣ်မး တၢ်လၢပဒိၣ်မၤစၢ်န့ၣ် ဘၣ်မတၤလဲၣ် ပကမၤ ငြိမ်းချမ်းရေး တခါအံၤန့ၣ် မ့ၢ်ပကကဲထီၣ်ကုၢ်ဧါ. လီၢ်ခံက့ၤန့ၣ် ပပှၤကမျၢၢ်န့ၣ် ပပှၤကလုာ်န့ၣ် မ့ၢ်ကကဲထီၣ်က့ၤ ကုၢ်လီၤစိၤလီၤထီဧါန့ၣ် အဃိန့ၣ် ပဘၣ်ဆိကမိၣ်ပာ် ပဘၣ်ကွၢ် အဝဲပှၤမၤတၢ်ခဲအံၤန့ၣ် တအူတအီၣ်န့ၣ် ဖုမူတူမၤ ငြိမ်းချမ်းရေး ဝဲအံၤန့ၣ် မၤဟးဂီၤက့ၤအပှၤကလုာ်, မၤလီၤတီၢ်က့ၤအပှၤကလုာ်ထံရူၢ်ကီၢ်သဲး, မၤဆီၣ်ဘံၣ်ဆီၣ်ဘၢက့ၤအပှၤကလုာ်, အဃိန့ၣ် လဲၤကွဲကွဲနီၤလိာ်သးဒီးပယီၤ အဃိန့ၣ် ယတဲလံ သုမ့ၢ်တမၤ ငြိမ်းချမ်းရေး ဘၣ်န့ၣ် KNLA KNU ခဲအံၤ သုမ့ၢ်တမၤ သုမ့ၢ်တဲလၢ NCA သုမၤဟးဂီၤဝဲ NCA န့ၣ် ဖီၣ်ခဲလၢာ်ပှၤဒူၣ်န့ၣ် သၢနုာ်လၢကုၢ်န့ၣ် အဝဲန့ၣ်အစှၤကတၢၢ်ထီၣ်နံၣ် 70 လီၤ နကဘၣ်ကၢလီၤပှၤဒူၣ်န့ၣ် သံဒၣ်လဲာ် အဃံဒၣ်လဲာ်န့ၣ် နကဘၣ်ပာ်လၢထီၣ်ပူၤဒံး စးသိးဒီး အဝဲဒၣ် ဖုမူတူ ဖုရွှေမော အဝဲကၠီဒုမတၤဒီးန့ၣ် ဖီၣ် အအံၤတဖီၣ်နီတဂၤဘၣ် သုထံၣ်ဧါ ဖီၣ်ဝဲဧါ အဃိန့ၣ် မ့ၢ်တဲဝဲဖဲလဲၣ်တဲတဲနာ်က့န့ၣ် တၢ်ပာ်လံၣ်တၢ် ပတဲလံဒီး ကွဲၤထူဝ့ဒီးမၤသကိးတၢ်ဒီးမ့ၢ်အီၤလဲၣ်, Johnny ဒီးမၤသကိးတၢ်ဒီး မီၤဆ့ၣ်သူၤ မီၤဆ့ၣ်သူၤဒီး မ့ၢ်အီၤလဲၣ်အထွံၣ်ဖိ, အဃိန့ၣ် မီၤဆ့ၣ်သူၤန့ၣ် အဟုသးတစှီၤန့ၣ်တလၢာ်နီတဘျီလၢၤဘၣ်. ဒီး အဝဲ မ့ၢ်အီၤလဲၣ်ခံဂၤန့ၣ် ဟုသးအိၣ်ဂ့ၤတဂၤတစှီၤလီၤပှၤခံဂၤန့ၣ် အတၢ်တလၢာ်နီတထံၣ်ဒံးဘၣ်. အဃိန့ၣ် အဝဲကၠီဒုန့ၣ် ပကဘၣ်သ့ပျီၢ်ပသး, ပမ့ၢ်တသ့ပျီၢ်ပသးဘၣ် တကျိးသံဘၣ်. အဃိန့ၣ် ပှၤကညီဖိသ့ၣ်နီၤ, အဃိန့ၣ် ယတဲလိၤလိၤလီၤ, ယတအဲၣ်ဒိးထံၣ်လၢသုကထုးထီၣ်တၢ်ကဆံကစွဲလၢၤဘၣ်လၢခံ, သုမ့ၢ်ထုးထီၣ်တၢ်ကဆံကစွဲန့ၣ် ဖုကစၢၢ်ကတဲာ်သုတုၤလၢသု အဝဲဒၣ် သုတၢ်ကရၢကရိဘၣ်ဃး ဝဲကၠီဒုတရၢန့ၣ် တကမၤတုၤလၢထံ အဝဲကၠီဒုကလုာ်ဒူၣ်သ့ၣ်တဖၣ်ပာ်ပနီၣ်သုလၢအနါရှ့ပၠးလီၤ. ပကတဲာ်သုလၢအပၠးလီၤကန့ၣ်ယါ. အဃိန့ၣ် သုကဲထီၣ်အနါရှ့ သုမၤအနါရှ့ သုဟံးတၢ်စိတၢ်ကမီၤ သုမၤတၢ် အဃိန့ၣ် ယအဲၣ်ဒိးတဲပျီသုယါန့ၣ်လီၤ. အခဲအံၤန့ၣ် ဝဲပထံဖိကီၢ်ဖိအံၤန့ၣ် ခါဆူညါအဃိန့ၣ် ခီဖျိလၢသုမၤတၢ်ဒ်အံၤတဘၣ်ဘၣ်အဃိန့ၣ် မုၢ်တနံၤန့ၣ် company ရၢအံၤန့ၣ် company လၢသုတူၢ်လိာ်ဃာ်လၢ ကီၢ်သူလ့ၤကီၢ်ပူၤရၢအံၤ ကဘၣ်ကဲထီၣ်ကီၢ်ဖျၢၣ်ဒဲး စးထီၣ်လၢပီၣ်လဲၣ်နီၤထီၣ်န့ၣ် ဟဲက့ၤတုၤလၢသူမှဲထၣ် က့ၤကဒါဆူ ဟီၣ်ခိၣ်ကတၢၢ်လၢၤဘၣ်န့ၣ်န့ၣ် ကဘၣ်ကဲကီၢ်ဖျၢၣ်, သုမ့ၢ်တနာ်အိၣ်ခိးကွၢ်ဝံၤလီၤ. အဃိန့ၣ် လၢသုးက့တၢ သုးက့ခံ သုးက့သၢအါ ပတဲကြီတၢ်တဘူၣ်ဘၣ်ဖုတဲဝဲ, သုးက့ယဲၢ်, အအၢကတၢၢ်သုးက့ယဲၢ်လီၤ. ပအိၣ်လၢၤဘၣ်ဒုး ပတဲကြီတၢ်တဘူၣ်ဘၣ် ဖုတဲယၤ, တဂၤဂၤတဲယၤကန့ၣ်လီၤ. ပဘၣ်အိၣ်ယၤန့ၣ်, ခိၣ်နၢ်နဲၣ်လီၤယၤန့ၣ် ဒီးဘၣ်မၤယၤန့ၣ်, အိၣ်ယၤန့ၣ်, အဃိန့ၣ် တဘၣ်နီတမံၤဘၣ်. ကိၢ်တၢ်ဂီၤတၢ်တဂ့ၤဖုတဲနီၤ, ပှၤလၢကနၣ်တၢ်ကစီၣ်သ့ၣ်တဖၣ် ကနၣ်တပဲာ်ထံနီၤဖးက့ၤအီၤ, သုဒွးဘၣ်လီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အအံၤန့ၣ် ယကဖးန့ၢ်သုလၢ အခီပညီန့ၣ် ယနိစီၤထီၣ်က့ၤ, ယနိစီၤထီၣ်က့ၤဝဲဒၣ်ပဒိၣ်မါရှၣ် လါဖးအတၢ်ကတိၤသ့ၣ်တဖၣ်အံၤ ဒ်သိးဒီး ပှၤကသ့အိၣ်ဒီးတၢ်ပလီၢ်ပဒီသး ကိးဒံကိးနီၢ်ဂၤဒဲးန့ၣ် ခိၣ်နၢ်လၢညါန့ၣ် တမၤနါစိၤအီၣ်နါစိၤဆၣ်ဘၣ်. အဃိန့ၣ် ဖုဘိမၠး ဒီး ဖုပဒိၣ်မါစၢ်လါဖးရၢ တမၤနါစိၤတၢ်ဘၣ်. ပှၤမၤနါစိၤတၢ်န့ၣ် ပှၤလၢအဖီလာ်န့ၣ်, အဃိန့ၣ် ကွၢ်ကသိးကီၢ်စိမတၤရၢ ထုးလီၤဝဲနီၣ်တယၣ်, ထုးလီၤနီၣ်တယၣ်လၢဖးဖီမုၢ်န့ၣ် နၢ်နံၤနီၣ်တယၣ် ဆှၢန့ၢ်ပယီၤ အဝဲတၢ်သ့ၣ်တဖၣ်န့ၣ် သုမၤဟးဂီၤသုပှၤကလုာ်န့ၣ် အဃိန့ၣ် လီၢ်ခံကတၢၢ်န့ၣ် သုစၢၤသုသွဲၣ်ဒုး တဲတဘၣ်လၢၤဘၣ်နီၤ. အဃိန့ၣ် ကဖးပၠးန့ၢ်သုလၢ ဖုမါရှၣ်လါဖးအလံာ်တၢ်ကတိၤနီၤ အတၢ်ကတိၤ ဖုၣ်ကိာ်ဖိ ကျွန်တော်တို့ ကရင်တစ်မျိုးသားလုံးဟာ နိုင်ငံရေးနိုးကြားကြရမယ် တဲဝဲဒၣ် နိုင်ငံရေးနိုးကြားကြရမယ်နော် လမြောက်မှု တၢ်လၢနလံာ်ဂၤဒီး ဖိလၢမဲာ်သၣ်တဂ့ၤဘၣ်အံၤ ကျွန်တော်တို့ကရင်တစ်မျိုးသားလုံးဟာ နိုင်ငံရေးနိုးကြားကြရမယ် နိုးကြားကြရမယ် လွတ်မြောက်မှု ကိုယ့်ကံကြမ္မာ ကိုယ်ဖန်တီးခွင့်နဲ့ ထိုက်တန်တဲ့လူတွေ ထိုက်တန်တဲ့လူတွေဖြစ်တယ်ဆိုတာကို ကျွန်တော်တို့ဖော်ပြကြရမယ် အဃိန့ၣ် အဝဲတဲဒၣ်တရၢအံၤ ပှၢ်နကနၣ်လုၢ်ဒိၣ်ပှ့ၤဒိၣ်မးတၢ်ကတိၤရၢအံၤ အဃိန့ၣ် ပကဲထီၣ်ပှၤကညီန့ၣ် ပမ့ၢ်ခွံခွးကဒီးလၢ ကသံၣ်ကသ့ၣ် ဒီးမုၢ်ကျိၤဝဲၤကွာ်စှၤကီးဖျၢၣ်အကိပူၤဒ်အံၤန့ၣ် အဝဲအံၤန့ၣ် ပှၤကညီဒီတကလုာ်န့ၣ် ဘၣ်ဒိဒၣ်ရဲၣ်လီၤ. အဃိန့ၣ် ဝဲပထံၣ်လၢတၢ်ဂ့ၢ်ဝဲအံၤန့ၣ် ဘၣ်ဒိအဃိန့ၣ် အဃိန့ၣ် ခီပညီလၢပထံၣ်တၢ်ဂ့ၢ်ဝဲ တတီတလိၤတဘၣ်တပူၤလၢၤဘၣ်အဃိန့ၣ်ဒီး ပက့ၤသူၣ်ထီၣ်က့ၤဝဲဒၣ် ကီၢ်သူလ့ၤ, က့ၤသူၣ်ထီၣ်က့ၤဝဲကီၢ်သူလ့ၤသုးမုၢ်ဒိၣ်, အဃိန့ၣ် ပသူၣ်ထီၣ်က့ၤကီၢ်သူလ့ၤသုးမုၢ်ဒိၣ်ဘျီန့ၣ်ဒီး ကအိၣ်ဂၢၢ်ဆိးကျၢၤက့ၤအဂီၢ်ဒုဒီး အရ့ဒိၣ်န့ၣ်လၢတၢ်ဃုာ်တၢ်ဖီၣ်လီၤ. သနာ်က့န့ၣ် တၢ်ထံတၢ်တီကစၢ်ယွၤ ဒီးဝံသ့ၣ်တဖၣ်န့ၣ် တတဲဝဲလၢပှၤကညီဖိန့ၣ် ကဘၣ်ဃူဘၣ်ဖိးမး ကဘၣ်န့ၢ်ဂ့ၤထံကီၢ်တတဲဝဲဘၣ်နီၤ. တဲဒၣ်ဝဲလၢ ပှၤကမၤန့ၢ်ဂ့ၤထံကီၢ်န့ၣ် ပှၤတစှၤဒံးစှၤဂၤ ပှၤကမၤန့ၢ်ဂ့ၤထံကီၢ်န့ၣ် ပှၤစှၤဒံးစှၤဂၤလီၤ. အဃိန့ၣ် အခဲအံၤနာ်က့ဒီး ဝံပာ်ဖျါဝဲစ့ၢ်ကီးလၢလၢၢ်န့ၣ်ကအီၣ်လၢၢ်, လၢၢ်န့ၣ်ကအီၣ်လၢၢ်ဒီး လၢၢ်မ့ၢ်တီၢ်လီၤပျီ ပြံပြါလီၤတဲာ်လၢာ်လီၤ. ဒီးလၢၢ်ဒုး ကဘၣ်အီၣ်တၢ်အုၣ်တၢ်ကျးလီၤမး, ခီပညီယအဲၣ်ဒိးတဲန့ၣ် အီၣ်ဝဲလၢၢ်န့ၢ်ဧါ, လၢၢ်အီၣ်တၢ်အုၣ်တသ့ဒီး နလဲၤအီၣ်လၢလၢၢ်ဒုး နဃ့ထီကၠိဝဲဖဲလၢၢ်ခိၣ်န့ၣ်, ယန့ၣ်လီၤမးနီၤ ယအဲၣ်ဒိးတဲဟူဘၣ်က့ၤ ယပှၤကလုာ်န့ၣ် အဃိန့ၣ် ဘၣ်ဃးလၢတၢ်ကတိၤဆါ လၢကရၢထီၣ်ဆှံဂၤ တမိၣ်သးနၢ်ဟူလၢၤဘၣ်လၢခံနီၤ မ့ၢ်ဝံၤဒီးခံမံၤတမံၤ ပမၢလီၤ တဟဲက့ၤထံၣ်လိာ်သးတဝဲ ပမၢဟဲထံၣ် ပကျဲတၢ်ဃူတၢ်ဖိး တဟဲထံၣ်လိာ်သးတဝဲ တမိၣ်သးနၢ်ဟူဘၣ်, ကွဲးထုးထီၣ်လံာ်, ခဲအံၤန့ၣ် KTLA ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် ခဲလၢာ် တၢ်ဘၣ်သ့ၣ်ညါဆူသုအိၣ်, ခဲအံၤမုၢ်နံၤမုၢ်သီတၢ်ဆၢကတီၢ် လါဝဲန့ၣ် နံၤသီဝဲန့ၣ် ဆၢကတီၢ်ဝဲန့ၣ် ပကထံၣ်လိာ်သး တၢ်လီၢ်ဖဲလဲၣ်ဖဲလဲၣ် ကွဲးထုးထီၣ် ကမံးတံာ် တၢ်ဆၢတဲာ် ကမံးတံာ်လၢ မ့မ့ၢ်လၢ KTLA ယဲၢ်ဂၤ ယဲၢ်ဂၤ ဂၤတဆံ ဂၤတဆံလၢ KNU ယဲၢ်ဂၤ ဂၤတဆံ ဂၤတဆံ မၤဒ်န့ၣ် တၢ်ဃူတၢ်ဖိးသုကထံၣ်ဘၣ်ဖဲဘၣ်န့ၣ် မ့ၢ်သုမၤယဲယဲ ဟါလၢ ကရၢထီၣ်ဆှံ တယါတဝ့ၤဘၣ် တယါဝ့ၤန့ၣ်ဧါ, ပတမၤလၢတယါဝ့ၤလၢသုတၢ်ကရၢကရိပူၤဒီး အဃိန့ၣ် တၢ်တရၢန့ၣ် သီၣ်ထီၣ်န့ၣ် ကိၢ်သွးထီၣ် ဖုကစၢၢ်ကိၢ်သွးထီၣ်တၢ်ရၤ အဃိန့ၣ် တၢ်ကိးလၢကရၢထီၣ်ဆှံ တမ့ၢ်တယါဝ့ၤဘၣ်, တယါတဝ့ၤဘၣ်ဆိ, ပဝဲဒၣ်န့ၣ် ဝံၤဒီး သုးခိၣ်ဘီကၠီတဲဝဲဒၣ်လၢ ပဖီတၢၣ်တအိၣ်ဘၣ်, ဖီတၢၣ်အိၣ်တအိၣ်တဘၣ်ဃးဒီးအီၤဘၣ်. အဝဲအဖီတၢၣ်မၤအဖီတၢၣ်လၢ federal democracy အဖဲမတၤဒ်လဲၣ်န့ၣ် မၤဃီလဲၤအီၤ, ပဝဲတဘၣ်ဃးတဝးဘၣ်, ပတလိၣ်ဘၣ်ဘၣ်. အဝဲအဖီတၢၣ်အိၣ်ဒၣ်တၢ်န့ၣ်လီၤ. ပဝဲပဖီတၢၣ်န့ၣ် တၢ်သူၣ်ထီၣ်ဆီလီၤက့ၤပကီၢ်သူလ့ၤ, တၢ်စံၣ်ညီၣ်ပၢလီၤသး ပတကတိၤတၢ်ပာ်လီၤစုကဝဲၤဂ့ၢ်နီတခီၣ်ဘၣ်. အဃိန့ၣ် အဝဲသ့ၣ်န့ၣ် ကတိၤတၢ်ပာ်လီၤစုကဝဲၤဂ့ၢ် ထီရီလီၤ. လၢကပာ်လီၤတၢ်စုကဝဲၤဂ့ၢ်န့ၣ် မ့မ့ၢ်လၢ live န့ၣ် ပမၤသကိးတၢ်တသ့ဘၣ် ပတူၢ်လိာ်တသ့ဘၣ် ကအံၤကဘၣ် စိာ်ဝဲဖီလာ်အီၤ လဲၤဟ့ၣ်လီၤပယီၤကျိဖှဲးခိၣ်လဲၣ်နဘၣ်ဘၣ်ဝဲလဲၣ်. အဃိန့ၣ် ပတအဲၣ်ဒိးတဲဆါလီၤသးယဲၢ်ဘၣ်တၢ်အံၤ, တၢ်မၤလၢသုမၤန့ၣ် ပအိၣ်နာ်က့ၤလၢကီၢ်ချၢဒၣ် ပသ့ၣ်ညါတကဲလၢၤယၤဒီး အဃိန့ၣ် ယအဲၣ်ဒိးတဲယၤလီၤ. မ့ၢ်အဲၣ်ဒိးလၢတၢ်ဃူတၢ်ဖိးန့ၣ် ထုးထီၣ် statement ကွဲမုာ်လိာ်သး တဲလိာ်သး ကျဲၤဘၣ်ဂီၢ်လိာ်သး, မ့ၢ်တအဲၣ်ဒိးတၢ်မုာ်တၢ်ခုၣ်ဘၣ်န့ၣ် ကဲဃီ မၤကတၢၢ်ပဃီသွါဃီ, ဒ်သိးတီၤရဲၣ်ကျဲၤဝဲအသိးန့ၣ် မၤဒၣ်ဝဲ ပှၤရဲၣ်အံၤကဃးဃ့ဧါ. အဃိန့ၣ် ကသိးဒီးပသုးခိၣ်အဲၣ်ခွံတဲလီၤ, လၢခံလၢပျၢၤန့ၣ် ဆီန့ၣ်ပှၤဒိသံဝံၤမး ပှၤထဲးဆူၣ်ဒီးပှၤဖီဝဲလီၤ. ခဲအံၤ ပတမၤဒ်န့ၣ်ဘၣ်, မ့ၢ် ခဲပတမၤဒ်န့ၣ်ဘၣ်, ပကထဲးဆူၣ်ဝံၤမး ပကဒိသံဖီလီၤ. အဝဲဒုး တၢ်တီၤတၢ်ရဲၣ်တၢ်ကျဲၤဝဲန့ၣ် မ့မ့ၢ်ပအဲၣ်ခွံတယၤဃီဒီး ပတၢ်တီၤတၢ်ရဲၣ်တၢ်ကျဲၤအဝဲန့ၣ်လီၤမ့ၢ်နီၤ. မ့မ့ၢ်လၢပှၤအဂၤဒီး ကလဲၤစံၣ်လၢ ဘီကၠီၣ်ဟဲအိၣ်ဧါ ကလဲၤစံၣ်ဖဲလဲၣ် ကလဲၤလၢအမုၢ်လီၤနုာ်ဖဲလဲၣ် လဲၤအီၤ နာ်က့န့ၣ် ယတဲလံ ကျိလၢကမျၢၢ်ပှ့ၤန့ၣ် မ့ၢ်လဲၤန့ၣ် တဘၣ်ကၠီၤနီတဂၤဘၣ်. KNLA ဟဲက့ၤကၠီၤပှၤကျိတဂ့ၤ တၢ်အ့ၣ်လိာ်ပမၤတကဲဘၣ်. အအံၤသီၣ်တမှံထီၣ်တဂၤဂၤ လီၤလၢနသးပှံၢ်ထီၣ်ဒီး အဃိန့ၣ်တကျိးဘၣ်တၢ်ရၢအံၤ တဲလီၤ. အဃိန့ၣ် ပ KTLA ကျါနာ်က့ ပှၤပဲမစဲးဒဲး လူၤသးအိၣ်ဒီဒူၣ်လီၤ. ယကွၢ်ဃီၤတဘျီယသ့ၣ်ညါ နာ်က့န့ၣ် ပတတဲခဲလၢာ်ဘၣ်. ပှၤလၢကဟဲမၤလီၤပှီၤဝဲဒၣ် ပ KTLA ကီၢ်သူလ့ၤသုးမုၢ်ဒိၣ် အတၢ်ရဲၣ်တၢ်ကျဲၤအတၢ်ဖံးတၢ်မၤန့ၣ် တၢ်တီၤတၢ်ရဲၣ်တၢ်ကျဲၤဒၣ်အိၣ်ဒၣ်ဃီ လၢပသိးပကျါတပူၤနီၤ ပှၤအဲၣ်ဒိးဆီၣ်သနံး ပှၤအဲၣ်ဒိးဆီၣ်သနံးပှၤအိၣ်ဒီဒူၣ်လီၤ. ဆီၣ်ကလီကလၤတဂ့ၤ အဲၣ်ဒိးမၤလီၤသုဒ်န့ၣ်လီၤ. တဲပျံၤသုတမ့ၢ်ဘၣ် သုမၤတန့ၢ်ဘၣ်. ပှၤတဖုတကရၢလၢကမျၢၢ်အိၣ်လၢအလီၢ်ခံန့ၣ် ကစၢ်ယွၤပာ်ထီၣ်ထီ, ပှၤတဖုတကရၢလၢကမျၢၢ်မ့ၢ်တအိၣ်လၢအလီၢ်ခံဘၣ်န့ၣ် ဘၣ်တၢ်ဒုးဒွဲၣ်အီၤလၢပှၤဂီၢ်မုၢ်လီၤ. အဝဲန့ၣ် သုဘၣ်သ့ၣ်ညါလီၤသုတၢ်အိၣ်မူ သုယသံဆ့ တဲသကိးတၢ်လၢသုပှဲၤန့ၣ်လီၤ. တၢ်ဘျုးဒိၣ်မး မ်တၢ်တံၤတၢ်တီကဆိၣ်ဂ့ၤဘၣ်က့ၤသုကိးဂၤဒဲး မ့ၢ်တၢ်ဆၢဂ့ၤဘၣ်သုလီၤ. တၢ်ဘျုး.